ဒုးယီၤခိၣ်လီၤ. နလဲၤဖျါတၢ်ဒ်န့ၣ် နကဲဒုးယီၤခိၣ်သ့ယါလဲၣ်. နပျံၤလၢယိၤ နပျံၤလၢ ဖိလ့ကလဲၤလီၤ. နကဲကဒုးလၢဒုးယီၤခိၣ်ဒီဂၤညါဒီး နမၤမး နသုးမုၢ်သံၣ်ဘိနမၤမ့ၢ်ထံၣ်လီၤ မ့ၢ်ဆူယိၤကီၢ်လဲၣ်. သုးမုၢ်သံၣ်ဘိန့ၣ်အလီၢ်အကျဲတအိၣ်လၢယိၤကီၢ်ဒီး ကဘၣ်အိၣ်လၢကွီၢ်ဆၢ ကဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်ထဲအံၤဒီးတကဲဖိလီၤ နကွၢ်ဆၢၣ်မဲာ်တနံၤဘၣ် ဝဲဒၣ်လီၤဒုးယီၤခိၣ် ပပာ်နၤဒုးယီၤခိၣ် ပဟ့ၣ်နၤလီၢ်လၢဒုးယီၤခိၣ်ဒီတဂၤညါ နကဘၣ်ထဲဆိဖိလံ. တကဲယွၤဂၤပှဲၤဝံၤလီၤဒီး နကွၢ်ဆၢၣ်မဲာ်တနံၤဘၣ် ပကွၢ်ဆၢၣ်မဲာ်တမနုၤနၤ. ပယီၤဂၤအိၣ်လၢ 6 ကလီၢ် 7 ကလီၢ် တၢ်ပကၢန့ၣ် 70 ဘျဲၣ်ဒ်ဒီး ပကိးပနၢ်ဒုးလၢညါကဒီး ပကလံဃုတိၢ်လီၤဒီး ဒုးဝဲတုၤခဲအံၤဒီး အဝဲပကျိချံလၢပယီၤဒုးလၢဃုတိၢ်လၢကးဒီး သုးက့လွံၢ်ဖိအဂၤပှဲၤဝံၤလီၤဒီး ပီလီၤသးဒီးဒုၣ်ဒါအိၣ်တဆံးဆံးဂၤလီၤဒီး နကွၢ်ဆၢၣ်မဲာ်တဘူၣ်ဘၣ် အခီပညီလီၤ. နကွၢ် ပှၤဆဲးထီၣ်နၤလၢပှၤနီၣ်ဂံၢ်အါဒီး နကပဒ့ၣ်နသးဒ်လဲၣ် ပဒၢတၢ် နဆိကမိၣ်လၢ ပဒၢတၢ်ကိးနံၤဒဲး ပကဘၣ်ဒိကိးနံၤဒဲးဧါ. နဆိကမိၣ်တက့ၢ်လီၤဘၣ် ပှၤဆိကမိၣ်က့ၢ်လီၤ နပျဲၢ်သံတဘျုးဂၤလံဒီး နဆိကမိၣ်ကၠီပှၤသၢ ဆ့ဒီးနကခါလီၤ. နခီလၢနကိၣ်တ့ၢ်ကထဲနနီၢ်တဂၤဒီး နကဒၢဘၣ် ဆိကမိၣ်ကၠီပှၤသၢ ပဒၢထံဒၢကီၢ်လီၤဒီး ပယီၤအဂၤလၢ 6 ကလီၢ် 7 ကလီၢ် ပယီၤဒီတဘ့ၣ်မး ပဆ့ၣ်ခီၣ်ဘူးဒံးဒီး သုးက့လွံၢ်အဂၤပှဲၤဝံၤလီၤဒီး နဆ့ၣ်ခီၣ်တဘူၣ်ဘၣ်ကၠီလီၤ. နတဲဝဲဒီးမၤထါဂၤ နဃ့တၢ်ကျိချံ နဃ့တၢ်ဒီးပယံၤချံ လၢသုးခိၣ်ကျၢၢ် ဒီးနဃ့တၢ်ကျိချံ နတဲလၢနကယံာ်ဆၢတၢ်ဒုးဝဲကိးဆၢဝဲ နယံာ်ဆၢတၢ်ဒုးဝဲအလီၢ် တၢ်ဒုးကျီအိၣ်ဖဲန့ၣ်သ့န့ၣ် နဆိကမိၣ်ကၠီပှၤမး ပဆၢထၢၣ်ဒီးပနာ်အီၤနၤပၢပၢန့ၣ်လီၤ. ယတဲနၤလၢတၢ်လီၢ်ခံန့ၣ် control လၢကဒုးလၢတၢ်မဲာ်ညါယိာ် control ယတဲနၤကၠီဒီးလီၤဒီး ပဘဲကြီတအိၣ်ဘၣ်ကၠီလဲၣ် ပထံဖိကီၢ်ဖိဒီဒူၣ် ပဖိသၣ်ခါပဒၢတၢ်လၢပဖိသၣ်ခါပသးအိၣ် 13 နံၣ် ပဒၢတုၤခဲအံၤ တုၤလၢပသးအိၣ် 40 ဘျဲၣ်မး ပဒၢတၢ်တဘူၣ်ဘၣ်ကၠီလဲၣ်. ပဖိသၣ်ခါပတပျံၤတၢ်သံ ပသးပှၢ်မးပျံၤတၢ်သံကၠီလဲၣ်. ဆိကမိၣ်ယါပှၤသၢ ကစၢ်ယွၤအိၣ်ဒီးပပှၤကလုာ် ပထံဖိကီၢ်ဖိ ပပှၤသုးမုၢ်သံၣ်ဘိခိၣ်နၢ်ကိးဒံကိးနီၢ်ဂၤဒဲး တက့ၢ်န့ၣ် လၢဝီၤဒီးနၣ်ရံၣ်အံၤ မ့ၢ်တၢ်ဆၢဂ့ၤဆၢဝါ ပဝဲဒၣ် လၢပအိၣ်မူဒံးလၢဟီၣ်ခိၣ်ချၢအံၤ ကိးဒံကိးနီၢ်ဂၤဒဲးန့ၣ်လီၤ. တနံၤ သးအိၣ် ကတိၤဟ့ၣ်ဂံၢ်ဟ့ၣ်ဘါက့ၤဘၣ်ဃးလၢပဝဲဒၣ် အဆိကတၢၢ်န့ၣ်လၢ ပဝဲ ကီၢ်သူလ့ၤသုးမုၢ်ဒိၣ် KTLA ကးထီၣ်လၢ ပသုးခိၣ်ကျၢၢ် ဒီးတုၤလၢသုးဒူအဆ့ကတၢၢ် ကိးဒံကိးနီၢ်ဂၤဒဲး သူၣ်ဆံးသးဆံးလၢပတၢ်မၤအပူၤတဂ့ၤ, သူၣ်ဟးဂီၤသးဟးဂီၤလၢပတၢ်မၤအပူၤတဂ့ၤ, သးဒ့ဒီလၢပတၢ်မၤအပူၤတဂ့ၤန့ၣ် လၢဝီၤဒီးနၣ်ရံၣ်န့ၣ် မ့ၢ်ယတၢ်ကတိၤဟ့ၣ်ဂံၢ်ဟ့ၣ်ဘါလီၤ. ဘၣ်မနုၤလဲၣ်န့ၣ် ပကွၢ်ကဒါက့ၤ ပဝဲဒၣ် KTLA ကးထီၣ်လၢပဆၢထၢၣ်ဒီး ဒီးတုၤမုၢ်မဆါတနံၤန့ၣ် ပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်ညါန့ၣ် အိၣ်ဝဲဒၣ်အမျိုးမျိုးလီၤ. ဘၣ်ဆၣ်ဒီးလၢပတၢ်ဘၣ်ကွၢ်ဆၢၣ်မဲာ်အဖီခိၣ်န့ၣ် တဘျီဘျီန့ၣ် ပသူၣ်ကလီၤဘှံးသးကလီၤဘှါ, တဘျီဘျီန့ၣ် ပခိၣ်ပနၢ် လၢအမၤဃုာ်မၤသကိးတၢ်လၢတီခိၣ်ရိၣ်မဲသ့ၣ်တဖၣ်ညါန့ၣ် တဘျီဘျီန့ၣ် ကအိၣ်ဒီးတၢ်သူၣ်ပျံၤသးဖုးကအိၣ်, ဒီးတဘျီဘျီန့ၣ် ခီဖျိသးလၢ ပှၤတဲဒ်အံၤ ပှၤတဲဒ်နုၤ, ပှၤတဲဆူန့ၣ်နၤဆူန့ၣ် ပှၤတဲဆူအံၤနၤဆူအံၤအဃိန့ၣ် ကအိၣ်ဒီးတၢ်သူၣ်ပျံၤသးဖုးလၢအသးပူၤဝဲသ့ၣ်ကအိၣ်တနီၤနီၤ, ဒီးအသးကဟးဂီၤကွံာ်လၢအတၢ်မၤပူၤလၢတၢ်ပျံၤတၢ်အဖီခိၣ်န့ၣ် ကအိၣ်တနီၤနီၤ. အဃိန့ၣ် ယအဲၣ်ဒိးတဲဒ်အံၤ, တၢ်လၢပှၤကညီတဂၤန့ၣ် တသံဒံးဘၣ်ဒီးဆီတၢ်န့ၣ် အရ့တဒိၣ်ဘၣ်, ပတပျံၤဘၣ်, ပတဲလိၤလိၤလီၤ. မ့မ့ၢ်လၢအသံဝံၤဒီးအကလၤဆီက့ၤတၢ်ဟီန့ၣ် အဝဲန့ၣ် ဘၣ်မနုၤလဲၣ်န့ၣ် ပထံၣ်တသ့ဘၣ်. ပထံၣ်တသ့ဘၣ်အဃိန့ၣ် ပှၤတနီၤနီၤန့ၣ် ကသူၣ်ပျံၤသးဖုးဝဲလီၤ. မ့မ့ၢ်လၢ ပှၤလၢတသံဒံးဘၣ်ဒီး ပထံၣ်အနီၢ်ကစၢ်သ့ကကၠီဒီး ကကတိၤဆီပျံၤဆီဖုးဝဲဒုး တလိၣ်ပျံၤဘၣ်. ဘၣ်မနုၤလဲၣ် ပအိၣ်ဒီးတၢ်စုကဝဲၤလီၤ. ပတၢ်စုကဝဲၤမ့ၢ်အိၣ်ဒံးလၢပစုပူၤ, ပပှၤကလုာ်မ့ၢ်အိၣ်ဒံးလၢပလီၢ်ခံ, ပခိၣ်ပနၢ်မ့ၢ်အိၣ်ဒံးလၢကွၢ်ထွဲပှၤန့ၣ်, ပတမၤနၢၤတၢ်ဘၣ်န့ၣ် မတၤတဂၤတဲတဘူၣ်ဘၣ်. အဃိန့ၣ် ပှၤတဂၤဂ့ၤတဂၤဂ့ၤ, ပခိၣ်ပနၢ်တဂၤဂ့ၤတဂၤဂ့ၤ, ပထံဖိကီၢ်ဖိတဂၤဂ့ၤတဂၤဂ့ၤ ခဲလၢာ်ခဲဆ့ လၢအမုၢ်လၢ်သးလီ မုၢ်လၢ်မိၣ်န့ၢ်သးလီဒံးဝဲဒၣ် အထံသဘျ့ကီၢ်သဘျ့န့ၣ် သးဟးဂီၤတဂ့ၤ, သးဟးဂီၤနီတဂၤတဂ့ၤ. ယနီၢ်ကစၢ် ယဘၣ်ကွၢ်ဆၢၣ်မဲာ်တၢ် ထဲထဲအံၤဒၣ်လဲာ်န့ၣ် ယသးတဟးဂီၤနီတဘျီ. ဘၣ်မနုၤအဃိလၢပသးတဟးဂီၤလဲၣ်န့ၣ် တၢ်သူတၢ်ကၠွဲလၢပမၢကိးနံၤဒဲး, တၢ်အီၣ်တၢ်အီလၢပအီၣ်ကိးနံၤဒဲး, လၢပမူဝဲဒၣ်ကိးနံၤဒဲးဝဲန့ၣ်, မ့ၢ်ဒၣ်ပထံဖိကီၢ်ဖိအကပုာ်ကဝါလီၤ. မ့ၢ်ဒၣ်ပထံဖိကီၢ်ဖိ အတၢ်ဆီၣ်ထွဲမၤစၢၤလီၤ. အဃိန့ၣ်လၢပထံဖိကီၢ်ဖိအတၢ်ဆီၣ်ထွဲမၤစၢၤပှၤ, ပလိၣ်ဒၣ်တၢ်တီရီၢ်တဘျီန့ၣ်, ပထံဖိကီၢ်ဖိန့ၣ် ဟၢအုတတဲဘၣ်ဘၣ်. ဖဲပဘၣ်ဆူးဘၣ်ဆါအခါမ့ၢ်ဂ့ၤ, ဖဲပလီၤတူာ်လီၤကာ်အခါမ့ၢ်ဂ့ၤ, ဖဲပဘၣ်အိၣ်လၢတၢ်ဆီၣ်သနံးပှၤအဆၢကတီၢ်မ့ၢ်ဂ့ၤန့ၣ်, ပပှၤကလုာ်န့ၣ် ပဃ့ဒၣ်တၢ်မၤစၢၤန့ၣ် ဟၢအုတတဲပှၤနီတဘျီဘၣ်. အသ့ၣ်ညါပှၤမ့ၢ်ဂ့ၤ အတသ့ၣ်ညါပှၤမ့ၢ်ဂ့ၤန့ၣ်, ဟၢအုတတဲပှၤနီတဘျီဘၣ်. အဃိန့ၣ် ပဘၣ်သ့ၣ်နီၣ်ထီၣ်က့ၤ တၢ်မၤစၢၤသ့ၣ်တဖၣ်ညါလၢအဟဲခီဖျိသးလၢပထံဖိကီၢ်ဖိန့ၣ်, ပလဲၤပာ်တီဖဲလဲၣ်. ဒီးပထံဖိကီၢ်ဖိအကပုာ်ကဝါသ့ၣ်တဖၣ်ညါလၢ အတူၢ်လၢာ်ဝဲသ့ၣ်န့ၣ်, တဘျီအခါဖဲပဘၣ်ကွၢ်ဆၢၣ်မဲာ်ဒီးတၢ်ဃ့တၢ်စ့တၢ်ဖှီၣ်တၢ်နး တဘျီအခါဖဲပဘၣ်ကွၢ်ဆၢၣ်မဲာ်ဒီး ပဒုၣ်ပဒါန့ၣ်, ပကွၢ်ဆၢၣ်မဲာ်မ့ၢ်တနံၤမ့ၢ်တသ့ဘၣ်န့ၣ်, ပထံဖိကီၢ်ဖိအကပုာ်ကဝါဝဲန့ၣ်, ပလဲၤပာ်တီဖဲလဲၣ်. ပကဘၣ်သံဝဲလၢကပသးသၢ ပဝဲဒုးပတဲလိၤလိၤလီၤ. ပကဲသုးဒုးတၢ်ကလုာ်လီၤ. ပတဲရှဲရှဲပျီပျီဖိလီၤ. ပကဲသုးခိၣ်တဂၤမ့ၢ် ပဒုးဒၣ်, ပကွၢ်ဆၢၣ်မဲာ်ပဒုၣ်ပဒါမ့ၢ်တဘူၣ်မ့ၢ်တန့ၢ်မ့ၢ် ပတကဲသုးခိၣ်ဘၣ်. ပကဲသုးခိၣ်, ပကဘၣ်ကနၣ်သုးခိၣ်အကလုာ်လီၤ. ပကဘၣ်ကနၣ်ပှၤလၢအဒိၣ်အကလုာ်လီၤ. ပကဲသုးခိၣ်, ပကဘၣ်ကနၣ်ပထံဖိကီၢ်ဖိ, ပထံ, ပကမျၢၢ်ဖိ အတၢ်ဟ့ၣ်ကူၣ်ဟ့ၣ်ဖးလၢအဂ့ၤ, ပကဘၣ်ကနၣ်သရၣ်သမါအကလုၢ်ကထါ အတၢ်ဟ့ၣ်ကူၣ်ဟ့ၣ်ဖးလၢအဂ့ၤ, မ့ၢ်ဘၣ်ဃးပှၤလၢ တဆီၣ်ထွဲမၤစၢၤပှၤဘၣ်, အအိၣ်လၢတၢ်ကပၤဒီးကွၢ်ပှၤလၢအဒ့ခံဒုး, အတၢ်ဟ့ၣ်ကူၣ်ဟ့ၣ်ဖးဝဲဒုး ပတဘၣ်တူၢ်လိာ်, ယအဲၣ်ဒိးတဲဒ်န့ၣ်, ဒီးတမ့ၢ်ပှၤလၢ ကဆီၣ်ထွဲမၤစၢၤပှၤလၢ တၢ်သူၣ်အ့ၣ်တဲာ်သးအ့ၣ်တဲာ်ဘၣ်. အိၣ်ဒၣ်ဆီၣ်ထွဲဝဲဒၣ်ဒ်သိးလၢ အအီကံၢ်ထၢၣ်ပူၤမ့ၢ်ပှဲၤဒီး ဘၣ်တ့ၢ်ဝံၤဘၣ်လီၤ. အဃိန့ၣ် ယအဲၣ်ဒိးတဲဒ်န့ၣ်, ဘၣ်မနုၤအဃိလဲၣ်န့ၣ်, ပကဲပှၤကညီ, ပကဲပှၤကညီဘၣ်ဒိကနၣ်ကညီအကလုာ်လီၤ. ပကဲပှၤကညီ ပကဘၣ်ဒိကနၣ်ဝဲဒၣ်ပှၤကညီဖိ လၢအဆီၣ်ထွဲမၤစၢၤပှၤ, လၢအအဲၣ်ပှၤ, လၢအဘၣ်က့ၤသးအထံသဘျ့ကီၢ်သဘျ့န့ၣ် ပကဘၣ်ဒိကနၣ်အကလုာ်လီၤ. မ့မ့ၢ်ပှၤကညီဒ်သိးသိး, အတၢ်ထံၣ်တဒ်သိးဘၣ်, တကွၢ်ပှၤကညီအမဲာ်ဘၣ်, ကွၢ်ကျိာ်မဲာ်စ့မဲာ်လၢနီၢ်တဂၤတၢ်ကဲဘျုး, မုၢ်တနံၤတုၤလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီးကထုးဆူဆွဲပှၤဆူန့ၣ်ဆူအံၤဒုး, လ့ၤတက့ၤ, တဘၣ်ကနၣ်အကလုာ်ဘၣ်. ယအဲၣ်ဒိးတဲဒ်န့ၣ်, သူၣ်ဒူ KTLA သုးမုၢ်သံၣ်ဘိကိးဂၤဒဲး, သုမ့ၢ်ပာ်လီၤသးလၢ သုကဲ KTLA အသုးဖိတံၢ်နီၢ်, KTLA အသုးခိၣ်တံၢ်နီၢ်န့ၣ်, သ့ၣ်နီၣ်ထီၣ်က့ၤတဘျီအခါဖဲ သုလီၤဘှံးလီၤတီၤအဆၢကတီၢ်, သ့ၣ်နီၣ်ထီၣ်က့ၤအခါတဘျီဖဲ သုလိၣ်ဘၣ်သးတၢ်မၤစၢၤလၢသုထံဖိကီၢ်ဖိကမျၢၢ်အကျါ, သ့ၣ်နီၣ်ထီၣ်က့ၤတဘျီအခါဖဲ သုအိၣ်ဝံၤအိၣ်စၢၤတၢ်ဃ့တၢ်စ့အခါ, သုထံဖိကီၢ်ဖိလုၢ်အီၤသုန့ၣ် မုၢ်တနံၤတုၤလၢ ပှၤသ့ၣ်တဖၣ်ညါလၢအယီၤကဒါဘီ, ပှၤသ့ၣ်တဖၣ်ညါလၢ တသ့ၣ်ညါလၢအပှၤကလုာ်လၢၤဘၣ်, ကဟဲထီၣ်မၤနၢၤမၤအၢဝဲပှၤ, ကဟဲမၤဟါမၢ်ကွံာ်ပှၤန့ၣ် သုကွၢ်ဆၢၣ်မဲာ်မ့ၢ်တဘူၣ်မ့ၢ်တန့ၢ်ဘၣ်န့ၣ် သုတဘၣ်ကိးလီၤသးလၢကီၢ်သူလ့ၤအသုးမုၢ်ဒိၣ် KTLA အသုးမုၢ်သံၣ်ဘိနီတဘျီ, ယအဲၣ်ဒိးတဲဒ်န့ၣ် ပှၤလၢအမၤဃုာ်ဒီးဒုၣ်ဒါ ပှၤလၢအဖီၣ်လီၤစုဒီးဒုၣ်ဒါ တအၢၣ်လီၤတူၢ်လိာ်ဝဲဘၣ်န့ၣ် မုၢ်တနံၤန့ၣ်ကပသ့ၣ်ညါဘၣ်ဝဲ. ဝဲဒၣ် ကးလၢပဆၢထၢၣ်ဒီးအံၤန့ၣ် ပသုးခိၣ်ကျၢၢ်သူၣ်လီၤဆီလီၤက့ၤဝဲဒၣ် ကီၢ်သူလ့ၤအမ့ၢ်အံၤန့ၣ် ပတၢ်ပာ်သးလၢပကဒိၣ်ကၠိ လၢကရၢမိၢ်ပှၢ်ဖီခိၣ်တအိၣ်နီတဘျီဘၣ်. ဒီးပတၢ်ပာ်သးလၢပကမၤဟါမၢ်ကရၢမိၢ်ပှၢ်တအိၣ်နီတဘျီဘၣ်. ဘၣ်ဆၣ်သနာ်က့န့ၣ် ခီဖျိသးလၢ ပှၤလၢအထံၣ်တၢ်တလီၤပလိာ်ဒီးပှၤဘၣ်, ဒီးပှၤလၢအမၤညီနုၢ်အီၣ်ညီနုၢ်ဝဲဒၣ် လၢနီၢ်ကစၢ်တဂၤတၢ်ကဲဘျုး န့ၢ်ဘၣ်ဝဲသ့ၣ်အါလံ တလၢလၢအဂီၢ်ဒံး, န့ၢ်ဘၣ်ဝဲသ့ၣ်အါလံ တဘၣ်လၢအဂီၢ်ဒံး. အဃိန့ၣ် ဘၣ်ယိၣ်ဝဲသ့ၣ်လၢအတၢ်ဖံးအီၣ်မၤအီၣ်, အမုၢ်ကျိၤဝဲၤကွာ်ကလီၤသရၢ, အတၢ်အၢၣ်လီၤအီလီၤဒီးထံဂၤကီၢ်ဂၤ, ကဟးဂီၤကဟးမၢ် အတၢ်အၢၣ်လီၤအီလီၤ သုးမီၤစိရိၤ အတၢ်အၢၣ်လီၤကဟးဂီၤဒီး ကွၢ်ဆၢၣ်မဲာ်က့ၤဝဲတန့ၢ်ဘၣ်အဃိန့ၣ် အဲၣ်ဒိးမၤဟါမၢ်ကွံာ်ဝဲ KTLA ကခွဲးသိၣ်ခွဲးပျီကမၤကဆှီကမၤသဘှ့းဝဲသ့ၣ်, တၢ်တြီတအိၣ်ဘၣ်, တၢ်တြီတအိၣ်ဘၣ်, မ့ၢ်တၢ်တဂၤတတြီသ့ဘၣ်, မၤဟီ ယဲဒုးယတဲ ပတတြီသုဘၣ်. ဖဲသုသးမၤ သုတၢ်ဖျဲးကၢ်လၢအ့ၣ်ဒီးတုၤလၢယဲၢ်န့ၣ် ဖျဲးအီၤ, ပဝဲပတၢ်ဖျဲးဒ်န့ၣ်တအိၣ်ဘၣ်, ပတၢ်ဖျဲးဒ်န့ၣ်တအိၣ်ဘၣ်. ပတဃ့တၢ်ကူၣ်လၢပှၤကညီပှၤဟီၣ်ခိၣ်ဖိဘၣ်. ပတဃ့တၢ်ကူၣ်လၢခိၣ်နၢ်လၢအဒိၣ်အထီလၢမၤဃုာ်ဒီးဒုၣ်ဒါဘၣ်. လၢပကဘၣ်မၤဟါမၢ်ပှၤအဒူၣ်ဝဲန့ၣ် ပကဘၣ်မၤဒ်လဲၣ်ဒ်လဲၣ်, ပလိၣ်ဘၣ်သးခိၣ်နၢ်တၢ်အ့ၣ်ကူၣ်အ့ၣ်ဖးဒ်န့ၣ်ဒ်န့ၣ် ပတအိးထီၣ်ပကိာ်ပူၤဘၣ်. ပှၤလၢအသ့န့ၣ် ခိၣ်နၢ်န့ၣ်အိၣ်ဒီဒူၣ်, ပှၤလၢအသ့န့ၣ် ပှၤလၢအကမၤဟါမၢ်ပဝဲသ့ၣ် KTLA အတၢ်အိၣ်မူန့ၣ် သုးခိၣ်လၢအဒိၣ်န့ၣ် သုးခိၣ်လၢအမၤဃုာ်ဒီးဒုၣ်ဒါန့ၣ် လၢယဂီၢ်န့ၣ်အိၣ်လီၤ. အဃိန့ၣ် သုကူၣ်ဒီးဖးလီၤဝဲတဲလဲၣ်တဲလဲၣ်, သုလဲၤမၤနံၤယတၢ်လီၢ်တၢ်ကျဲ, သုကတိၤယၤကလဲၣ်ကလဲၣ် သုဆိၣ်ယၤကလဲၣ်ကလဲၣ် ယတဆိၣ်ဆၢသုဘၣ်. ယတဆိၣ်ဆၢသုနီတဘီဘၣ်. ဒီးယထံၣ်ဘၣ်သုဂီၢ်န့ၣ် တမ့ၢ်လၢယကသူၣ်အုးသးအုးဘၣ်, ဒီးတမ့ၢ်လၢယက အ့စူၣ်အ့န့ ယကသူၣ်ထီၣ်သးထီၣ်သုဘၣ်. နံၣ်သ့ၣ်ခါစၢ်တခါ, နံၣ်တၢ်မၤလိဖိတခါလၢယဂီၢ်. အဃိန့ၣ် တၢ်ဘျုးဖးဒိၣ်လီၤ. အဃိန့ၣ် ယအဲၣ်ဒိးဒ်လၢသုမၤနံၤဒ်တဘျုးတီၤဒံး, ယအဲၣ်ဒိးလၢသုမၤနံၤဒ်တဘျုးတီၤ, ကယဲၢ်တၢ်လီၢ်လၢအိၣ်န့ၣ် အိၣ်ဒဲတဖျၢၣ်အီၤလဲၤထီၣ်, အိၣ်ဃီတခိၣ်အီၤလဲၤထီၣ်, အိၣ်တၢ်ထုကဖၣ်ဒဲတဖျၢၣ်အီၤလဲၤထီၣ်, ယအဲၣ်ဒိးသုထီၣ်နံၤခဲလၢာ်ခဲဆ့န့ၣ် ယတၢ်လီၢ်န့ၣ်, အဝံယအိၣ်ဝံနာ်က့က့ ဟဲထီၣ်သ့ ဟဲထီၣ်သ့, ဘၣ်သ့ၣ်သ့ၣ်ဆူညါဃဲၤဃဲၤဃဲၤဒုး သုကတိၢ်နီၣ်ဒီးသ့ၣ်လၢအဒိၣ်တဘျီ, သုမ့ၢ်တိၢ်နီၣ်လီၤသ့ၣ်လၢအဒိၣ်ဒုး, သုဒီသုကၠီၤလၢသုယီၢ်ဒ့လိၤ, သုကိၢ်မ့ၢ်တကးဒီးသုကသ့ၣ်နီၣ်ဒီးသုကွၢ်, သုကွၢ်မ့ၢ်အိၣ်ဘူးဘူးဒီးသုအီၣ်ကဂ့ၤ, သုဆိၣ်ယၤယသးခုဒိၣ်မး, သုကတိၤအၢကတိၤသီယၤ သုကတိၤတရီတပါယၤယသးခုဒိၣ်မး. သုဟဲထီၣ်ယတၢ်လီၢ်နံၤဘၣ်ဆၣ်သနာ်က့န့ၣ်, ယကျိချံတလၢာ်နီတအိၣ်ဘၣ်. ယကျိချံတလၢာ်နီတအိၣ်, အိၣ်ဒၣ်တၢ်ယၢ်ပူၤယၢ်ပြဲး, တၢ်လၢပှၤတလိၣ်လၢၤဘၣ်န့ၣ်, သုမၤနံၤ ဂ့ၤလၢသုမၤနံၤ ဂ့ၤလၢသုက့ၤကၠီၣ် ယသးခုပိာ်ထွဲသုခံဖးဒိၣ်, မ့ၢ်ဝဲဖဲနကဲတၢ်အုၣ်တၢ်ကျၢ်န့ၣ်, တၢ်ကဲဘျုးကျဲဖှိၣ်လၢပဝဲပှၤကညီဖိအဂီၢ်တအိၣ်နီတမံၤ, ဘၣ်မနုၤလဲၣ် တၢ်ကူတၢ်ကၤဝဲန့ၣ် ဘၣ်ဆၣ်သနာ်က့န့ၣ် ဟဲဒၣ်လၢပထံဖိကီၢ်ဖိကမျၢၢ်အကျါလီၤ. ဘၣ်ဆၣ်ဒီးတနီၤနီၤန့ၣ် ကဲဒၣ်လၢတဂ့ၤတဝါလၢၤဘၣ်ဒီး ပပာ်တ့ၢ်ဝဲဖဲန့ၣ်လီၤ. အဃိန့ၣ် ဒ်သိးဒီးသုမၤနံၤက့ၤဒၣ် သုထံဖိကီၢ်ဖိအတၢ်လီၤ, သုပှၤကလုာ်အတၢ်လီၤ. ဒီးလၢအဂ့ၤဒီးသုကူ, လၢအတဂ့ၤဘၣ်ဒီးကွၢ်တ့ၢ်, ထံဘူလီၤဘံၣ်လီၤခီတဘံၣ်တပၢၤ, တၢ်အီၣ်တၢ်အီလၢသုအီၣ်သ့ဒီးအီၣ်, တဘံၣ်တပၢၤလၢအခံထူၣ်ဖျိလၢသုဖီအီၣ်မ့ၢ်တသ့မ့ၢ်တရံးလၢၤဘၣ်ဒီး သုပှ့ၤက့ၤတၢ်ကျါတပၢၤဒီးသုကျးက့ၤဖဲန့ၣ်ဒီး သုဖီအီၣ်ကနံၤန့ၣ်ဘျုးသီဒံး. အဃိန့ၣ် လၢသုဆိၣ်ယၤထံယၤန့ၣ် ဆိကမိၣ်သုတၢ်နီတမံၤဘၣ်. ဘၣ်ဆၣ်သနာ်က့ ယအဲၣ်ဒိးတဲတဘီ, ပထံဖိကီၢ်ဖိ, ဒ်သိးကသ့ၣ်ညါ, ဒီးပပှၤကလုာ် တၢ်လၢ KNLA ဒီးပဒိၣ်ပပှၢ်ခိၣ်နၢ် လၢ KNLA လၢအအိၣ်ဖဲဘျ့ဒဝဲၢ် လၢအဟဲထီၣ်ခးယတၢ်လီၢ်, ဟဲမၤန့ၢ်ဝဲဒၣ်တၢ်ထူးတၢ်တီၤ ဒ်အမ့ၢ်ကျိလၢအဘှီခးသး ထံပာ်လိ တၢ်ထူးတၢ်တီၤတဘံၣ်တဘၢ, ဒီးတၢ်လုၢ်ဒိၣ်ပှ့ၤဒိၣ်ဒ်အမ့ၢ် ထံဘူခီၣ်ဖံးဘါသံသ့ၣ်မတၤမတၤန့ၣ်, အဃိန့ၣ် ယအဲၣ်ဒိးတဲကသုဒ်အံၤလီၤ. က့ၤကၠီၣ်သူအီၤဂ့ၤဂ့ၤ, ကတဲာ်ကတီၤဂ့ၤဂ့ၤ, သနာ်က့က့ က့တဆံဒါတဘ့ၣ်ဖိန့ၣ် ယဘၣ်ဒိဘၣ်ယၤလၢသုတၢ်ဆီတလဲလၢသုးက့လွံၢ် သုတၢ်ဆီတလဲဒီး က့တကလးဒါန့ၣ် ယကနၣ် ယပဲာ်ထံနီၤဖးယါဂၤသုဆီတလဲကဲလံ. အဃိဒီး လၢအပူၤကွံာ်န့ၣ် ပှၤသူၣ်က့သးပှၢ်တဂၤဂ့ၤတဂၤဂ့ၤန့ၣ် ယအဲၣ်ဒိးတဲသုကဲလီၤ. ပှၤသူၣ်က့သးပှၢ်တဂၤဂ့ၤတဂၤဂ့ၤန့ၣ် ယအဲၣ်ဒိးတဲသုကဲလီၤ. ပှၤလၢအထံၣ်ညီနုၢ် အီၣ်ညီနုၢ် မၤညီနုၢ်န့ၣ် တၢ်လၢဆီတဘ့ၣ်န့ၣ် ပကဟ့ၣ်တၢ်ဒိဆီဖိတဘ့ၣ်န့ၣ် ပှၤဒိသံအီၤဝံၤမးဒီး ပှၤထဲးအဆူၣ်ဝံၤမးဒီး ပှၤဖီအီၤလီၤ. အဃိန့ၣ် ဆၢကတီၢ်က့ခါခဲအံၤ တမ့ၢ်အဆၢကတီၢ်ယဲန့ၣ်လၢၤဘၣ်. ပကဘၣ်ထဲးဆိအဆူၣ်ခဲလၢာ်ခဲဆ့ဝံၤမးဒီး ပကဘၣ်အီၣ်လီၤ. အဃိန့ၣ် ပဝဲဒုး KTLA ဒုး ကးထီၣ်လၢ ပသုးခိၣ်ကျၢၢ်ဒီးတုၤလၢ သုးက့ခိၣ်တဂၤဂ့ၤတဂၤဂ့ၤ သုးရ့ၣ်ခိၣ်တဂၤဂ့ၤတဂၤဂ့ၤဒုး ပတၢ်ဖျဲဒုး ABCD တအိၣ်ဘၣ်. တဲပာ်စၢၤသု ABCD တအိၣ်ဘၣ်. ပှၤလၢအဖျဲတၢ်ဒီး ပှၤလၢအကွၢ်ပှၤကိးနံၤဒဲးဒီး ပှၤလၢအဟ့ၣ်ကၠိဟ့ၣ်ကမီၤပှၤန့ၣ် ဒ်သုသ့ၣ်ညါအသိးလီၤ. သုတၢ်ဖျဲန့ၣ် ဖျဲကၢ်လၢ A ဒီးတုၤလၢ Z န့ၣ် ယကကွၢ်ကၢ်ဝဲ ဖဲဘျ့ဒိၣ်ဝဲၢ်အပူၤ ယကခီကွၢ် သုတၢ်ဖျဲ, ယနၢ်ဟူလၢသုတၢ်ဖျဲန့ၣ် A န့ၣ် တအီၣ်ဘၣ်အဃိန့ၣ် သုကဖျဲကလၢ B, လံာ်မဲာ်ဖျၢၣ် ABCD တုၤလၢ Z န့ၣ် ဟုရ့ထၢလၢသုကၢ်န့ၣ် သုကဖျဲယၤလဲၣ်. ပဝဲဒုး ပတသးလီအနီတမံၤဘၣ်. ပသးလီဘၣ်ဒီးပထံဖိကီၢ်ဖိအတၢ်သဘျ့ဒ်သိးကန့ၢ်ဘၣ်အဃိဒီး ပဆၢထၢၣ်ဖီၣ်တၢ်စုကဝဲၤလီၤ. ပတသးလီတၢ်ထူးတၢ်တီၤလၢဟီၣ်ခိၣ်လာ် တၢ်ထူးတၢ်တီၤလၢတၢ်ဖးဖီဘၣ်. ပှၤလွံၢ်ဂၤယဲၢ်ဂၤအတၢ်ကဲဘျုးန့ၣ် သုမ့ၢ်တခီဖျိဘၣ်ဘၣ်, သုမ့ၢ်တနၢ်ပၢၢ်ဘၣ်ဒီး သုက့ၤဟ့ၣ်လီၤခီလီသုသးန့ၣ် သုတၢ်ဖျဲန့ၣ် ဖျဲအီၤလၢအဂ့ၤကတၢၢ်. အဃိန့ၣ် သုတၢ်အဲၣ် သုကညီဖိဒီးသုတၢ်အဲၣ် ပကီဒုး အစၢဖျါလံ, ပသ့ၣ်ညါလံ. လၢအပူၤကွံာ်န့ၣ် ပမၤတၢ်ဖဲဒၣ်မှံမ့ၢ်သ့ၣ်ဒိၣ်မကၠိ ပတူၢ်တနံၤလၢပလဲၤခါဒီးအိၣ်ဒၣ်ပဘၣ်ဂုၤလီၤပသး. အခဲအံၤမ့ၢ် သ့ၣ်ညါသုတၢ်အိၣ်သးတပူၤလံ, နာ်က့တလၢာ်ဒံးဘၣ်, နာ်က့ပကထဲအဆူၣ်ဃဲဃဲဝံၤမး ပကဒိသံလီၤ. အဃိန့ၣ် အဲၣ်ဒိးတဲပၠးပထံဖိကီၢ်ဖိကမျၢၢ် တဘၣ်သးဆံးဘၣ် တဘၣ်သးဟးဂီၤဘၣ်, တဘၣ်သးဒ့ဒီလၢ KTLA အပူၤနီတဘျီဘၣ်. KTLA အိၣ်လၢဟီၣ်ခိၣ်ချၢဒီတဖျၢၣ်ညါလီၤ. တဂၤလၢပသုးနုာ်, တဂၤလၢပလီၢ်ပကျဲ, တဂၤလၢပတၢ်ဟ့ၣ်ကူၣ်ဟ့ၣ်ဖး, တဂၤလၢပတၢ်ထံၣ်, ဒ်သိးဒီး KTLA သုတဟါမၢ်တဂၤတဂ့ၤန့ၣ် ပကဘၣ်ဂုာ်ကျဲးစၢးသကိး, မၤသကိး, ဟ့ၣ်ကူၣ်ဟ့ၣ်ဖးသကိးလၢအဂ့ၤကတၢၢ်, ကးဒီးလၢသုးခိၣ်ကျၢၢ် ကၠိရိၤဒီးတုၤလၢ KTLA သုးဒူလၢအဆဲးကတၢၢ်, ပကဘၣ်သ့ၣ်ညါလီၤပသး, ပဝဲသ့ၣ်အံၤန့ၣ် ပှၤလၢအမၤဃုာ်ဒီးဒုၣ်ဒါန့ၣ် တလိၣ်ပှၤဘၣ်လံၤတက့ၢ်. ကမၤလီၤမၢ်ပှၤ ကမၤဟါမၢ်ပှၤ အနီၢ်ကီၢ်, အဃိန့ၣ်သ့ၣ်ညါလီၤပသး, တၢ်လၢပကဘၣ်ကွၢ်ဆၢၣ်မဲာ်န့ၣ် ပကဘၣ်အိၣ်ကတီၤပသး ပကဘၣ်ကွၢ်ဆၢၣ်မဲာ်လီၤ. ဘၣ်မနုၤလဲၣ် အဝဲပဘၣ်ကွၢ်ဆၢၣ်မဲာ်လၢအဃိန့ၣ် ပအိၣ်ကတီၤပသးတချုးလၢၤ ပကဘၣ်ကွၢ်ဆၢၣ်မဲာ်လီၤ. တလိၣ်ပကတီၤပသးလၢၤဘၣ်. ပ ready ပြီးသား လံ, 24 နၣ်ရံၣ်လီၤ. အဃိန့ၣ် ယအဲၣ်ဒိးတဲဒ်န့ၣ်, အဃိန့ၣ် ယဆိကမိၣ်ဒ်န့ၣ် တၢ်စူၤဒုကစူၤလီၤဆီထဲသဝီတဖျၢၣ်မ့ၢ် အလီၢ်တအိၣ်ဘၣ်. ကဘၣ်စူၤဝဲဒၣ်ဟီၣ်ခိၣ်ဒီတဖျၢၣ်ညါလီၤ ယဆိကမိၣ်. ယတၢ်ဆိကမိၣ်မ့ၢ်တကမၣ် ကစူၤလီၤဆီဝဲထဲသဝီတဖျၢၣ်ဒီး ကဘၣ်ကၠီၣ်ဝဲထဲသဝီတဖျၢၣ်ဒီး ထံကဒိၣ်လီၤဆီထဲသဝီတဖျၢၣ်န့ၣ် တမ့ၢ်ဒ်န့ၣ်ဘၣ်. ဒီပုၢ်ဝဲၢ်ကိးဂၤဒဲး ဆိကမိၣ်, ဒီးလၢယတၢ်တဲဝဲအဖီခိၣ်န့ၣ် မ့ၢ်ကမၣ် ဒီးမ့ၢ်ဆူၣ်မ့ၢ်ကိၢ် မၤဟးဂီၤယတၢ်လီၢ်တၢ်ကျဲ က့ၤကၠီၣ်ယတၢ်လုၢ်ဒိၣ်ပှ့ၤဒိၣ်န့ၣ် ထံဖိကီၢ်ဖိကမျၢၢ် ပဲာ်ထံနီၤဖးသ့လီၤ. ပတတြီလိာ်သးဘၣ်. ပမ့ၢ်ပှၤကညီလီၤ. ဘၣ်ဆၣ် ပမံၤမ့တမ့ၢ်လၢပှၤကညီဘၣ်ဆၣ်သနာ်က့န့ၣ် ပမ့ၢ်ပှၤကညီလီၤ. အဃိန့ၣ် ပှၤကိးဂၤဒဲးသ့ၣ်ညါယၤလီၤ. ဘျ့ဒိၣ်ဝဲပှၤကိးဂၤဒဲး လၢအတရဲၣ်ဃီဒီးယၤမ့ၢ်ဂ့ၤ လၢပှၢ်န့ၣ်ယၤမ့ၢ်ဂ့ၤန့ၣ် အါတက့ၢ်နၢ်ဟူဘၣ်ယကစီၣ် သ့ၣ်ညါယၤ ရ့လိာ်ဘၣ်သးဒီးယၤ မ့မ့ၢ်ဖိသၣ်လၢထီၣ်လၢလီၢ်ခံဒုဒီး တထံၣ်ယၤနီတဘျီဘၣ်ဒီး အိၣ်ဒၣ်ပှၤကတဲဖျါဝဲဒၣ်ယဂံၢ်ယကျိၤညါဒီး ကသူၣ်ဆါသးဆါယၤလီၤ. ဘၣ်ဆၣ်သနာ်က့န့ၣ် သူၣ်ဆါသးဆါယၤထဲလဲၣ် တသူၣ်ဆါသးဆါယၤထဲလဲၣ်န့ၣ် မၤကမၣ်ယၤထဲလဲၣ်ဂ့ၤ တမၤကမၣ်ယၤထဲလဲၣ်ဂ့ၤန့ၣ် ယတဆိကမိၣ်အဝဲသ့ၣ်တၢ်နီတမံၤဘၣ်. ယတပာ်ဒ့ၣ်ပာ်ကမၣ်အဝဲသ့ၣ်ဘၣ်. ဘၣ်ဆၣ်ဒီး ပကထဲအဆူၣ်ဝံၤမးပကအီၣ်လီၤ. အဝဲန့ၣ်မ့ၢ်တၢ်ဒုးသ့ၣ်ညါက့ၤ ယပှၤကလုာ် ဒီးပှၤသ့ၣ်တဖၣ်ညါလၢ အကခွဲးသိၣ်ခွဲးပျီပှၤ ကမၤကဆၢကဆှီက့ၤပှၤ တၢ်ဘၣ်အၢလၢအိၣ်လၢဘျ့ဒိၣ်ဝဲအံၤန့ၣ် ပနၢ်ဟူလၢကခွဲးပျီခွဲးသိၣ်ဝဲသ့ၣ် တၢ်ကတိၤဝဲန့ၣ်လၢအပူၤကွံာ်န့ၣ် လၢ 99, 98 န့ၣ် တၢ်ကတိၤဝဲန့ၣ် ဖဲဘျ့ဒိၣ်ဝဲအိၣ်ဒီးတဘျီလံ. တၢ်လၢအဘၣ်အၢန့ၣ် ပကဘၣ်ခွဲးပျီ ပကဘၣ်သ့ကဆှီဝဲန့ၣ် အိၣ်ဒီးတဘျီလံ. လၢခံန့ၣ် ပှၤလၢအကတိၤတၢ်ဒ်န့ၣ်သ့ၣ်တဖၣ်ညါန့ၣ် တၢ်မၤအသးဒီးဒ်လဲၣ်န့ၣ် လ့လးကွၢ်လၢဘျ့ဒိၣ်ဝဲ အဝဲန့ၣ်ကတိၤမတၤလဲၣ် ကတိၤယၤလီၤ. အဝဲန့ၣ်က့မၤကဒီးလံ. တၢ်လၢအဘၣ်အၢန့ၣ် သုသ့ကဆှီတၢ်လၢအမုာ်န့ၣ် သုကသ့ဘၣ်ယၤ. ပှၤလၢအကသ့ကဆှီတၢ်န့ၣ် သုကသ့ဘၣ်ယၤ. နကကဆှီဖဲလဲၣ်တခီလဲၣ်ဒုဒီး ခိးကွၢ်သ့န့ၣ် ခိးကွၢ် တဆီသုဘၣ် ဒီးတကတိၤတၢ်ကူၣ်လိာ်ဘၣ်, ဒီးတမ့ၢ်လၢကတိၤလၢတၢ်ကတိၤအဆူၣ်အကိၢ်ဘၣ်, ကတိၤဒၣ်ပှ့ၤပှ့ၤလ့လ့လီၤ. ပမၤလၢနီၢ်လဲၤတကးဂုၢ်တသံဒုး ဘျ့ဒိၣ်ဝဲမ့ၢ်တညီဘၣ်. နီၢ်လဲၤအကဘၣ်ကးဂုၢ်အကဘၣ်သံလီၤ. အဝဲန့ၣ်မးဒီး ပတၢ်မိၣ်န့ၢ်သးလီလၢ သုးမီၤစိရိၤန့ၣ် အဝဲန့ၣ်န့ၣ် အတၢ်ဆဲးကျၢဆဲးကျိး ပှၤလၢအဖီၣ်လီၤစုဒီးသုးမီၤစိရိၤန့ၣ် အဝဲန့ၣ်ကသ့ၣ်ညါလီၤအသး အဃိန့ၣ် ပမ့ၢ်တမၤတဲာ်တဲာ် ပမ့ၢ်တမၤပျးပျးဘၣ်န့ၣ် ဒုၣ်ဒါသုးမီၤစိရိၤဝံၤတမ့ၢ်လၢကပာ်ကဲအီၤ, ဒီးဒုၣ်ဒါသုးမီၤစိရိၤယိယိအကလံၤကလၢာ်န့ၣ် ပှၤဟ့ၣ်အီၤတဂ့ၤထီဘိလီၤ. အဃိန့ၣ် အကလံၤဒၢလၢကသါဝဲန့ၣ် ပကဘၣ်မၤသ့ၣ်ဖးဆိလီၤ. အဃိန့ၣ် ပဝဲပှၤကညီဖိန့ၣ် ပကဘၣ်သ့ၣ်ညါလီၤပသးလၢပှၤကညီ အဃိန့ၣ် လၢဝီၤရနၣ်ရံၣ်န့ၣ် မ့ၢ်တၢ်ကတိၤဟ့ၣ်ဂံၢ်ဟ့ၣ်ဘါက့ၤ ယထံဖိကီၢ်ဖိကမျၢၢ် ဒီးဒုးသ့ၣ်ညါကမျၢၢ် ဒီးပပှၤသုးမုၢ်သံၣ်ဘိကိးဂၤဒဲး သးဟးဂီၤတဂ့ၤ. ဘၣ်အိၣ်လၢတၢ်ခဲကျါဂ့ၤ, အိၣ်လၢတပှီၤလၢ်ဂ့ၤ, အိၣ်လၢထံကျါဂ့ၤ, အိၣ်လၢကပ့ၤကျါဂ့ၤ, အိၣ်လၢသ့ၣ်ခံဂ့ၤ, အိၣ်လၢတၢ်ဖးဖီဂ့ၤ, တဘၣ်သးဂီၤနီတခီ ယွၤတပာ်လီၤဒိအီၤဘၣ်. ယွၤတဒုးတုၤပှၤဆူတၢ်ဟးဂီၤဘၣ်. ပမိၢ်ပပၢ်ပဒီပုၢ်ဝဲၢ် ပတံၤသကိး မ့ၢ်ပာ်လီၤတဲာ်ပှၤနာ်က့က့န့ၣ် ကစၢ်ယွၤတပာ်လီၤတဲာ်ပှၤဘၣ်. တၢ်တခါန့ၣ်အိၣ်လၢပပူၤ 24 နၣ်ရံၣ် တၢ်စုကဝဲၤကဘၣ်အိၣ်လၢပစုပူၤလီၤ. တၢ်စုကဝဲၤအိၣ်တကျိၤ ပှၤကညီအိၣ်တကျိၤ, ပတမ့ၢ်ပှၤကညီဘၣ်. ပကတဲရှဲရှဲပျီပျီန့ၣ် ပကီၢ်ခိၣ်ဘၣ်အိၣ်ကၠံ အတၢ်ဂ့ၢ်လွံၢ်ထံၣ်န့ၣ် ပဝဲ KTLA လၢပဘၣ်ကွၢ်ဆၢၣ်မဲာ်တၢ်ခဲအံၤန့ၣ် တၢ်ဂ့ၢ်လွံၢ်ထံၣ်န့ၣ် သုလဲၤပာ်အသိးဖဲလဲၣ်. ဆးကဆီသုးတြိၤဖိလံၤကိးဂၤဒဲး, တၢ်ဂ့ၢ်လွံၢ်ထံၣ်န့ၣ် သုလဲၤပာ်အသိးဖဲလဲၣ်. ပကဘၣ်ဆိကမိၣ်သကိး ကးလၢအဒိၣ်တုၤလၢအဆံး, တၢ်ကွၢ်ဆၢၣ်မဲာ်တစံဖိပံမး ပကွၢ်ဆၢၣ်မဲာ်မ့ၢ်တနံၤဘၣ် ပကဒၢအီၤထံဒၢအီၤကီၢ်ဒ်လဲၣ်. ပဒၢထံဒၢကီၢ်မ့ၢ်နံၤတၢ်ကယဲၢ် တၢ်ကွၢ်ဆၢၣ်မဲာ်ထဲပကွၢ်ဆၢၣ်မဲာ်မ့ၢ်တနံၤဘၣ်, တဘျီအခါဖဲပမ့ၢ်နံၤဘၣ်က့ၤ ပထံသဘျ့ကီၢ်သဘျ့ ပအိၣ်ဒီးပထံပကီၢ်န့ၣ် ကလုာ်ဂၤမ့ၢ်ဟဲဒၢက့ၤပဝဲ ပထံပကီၢ်န့ၣ် ပကကွၢ်ဆၢၣ်မဲာ်ကလုာ်ဂၤဒ်လဲၣ်, ဆိကမိၣ်သကိး. အဃိန့ၣ် ယတၢ်တဲဝဲန့ၣ် ဆိကမိၣ်သကိး, ပဝဲဒၣ်လၢပှၤလၢအဖီၣ်တၢ်စုကဝဲၤ, လၢပအီၣ်ဝဲဒၣ် ပထံဖိကီၢ်ဖိအကပုာ်ကဝါ, ပအီၣ်ဝဲဒၣ်ပထံဖိကီၢ်ဖိအစုဃုာ်စုဃိာ်န့ၣ် ဆိကမိၣ်သကိးကိးဂၤဒဲး, တၢ်ဘၣ်ကွၢ်ဆၢၣ်မဲာ် ဖိသၣ်အတၢ်ဂဲၤလိာ်ကွဲလီၤ ပကွၢ်ဆၢၣ်မဲာ်မ့ၢ်တနံၤဘၣ်, မုၢ်တနံၤပမ့ၢ်အိၣ်ဒီးပထံပကီၢ် ထံကီၢ်လၢဂၤမ့ၢ်သးလီဘၣ်သးပထံပကီၢ်, မ့ၢ်ဟဲဒုးပှၤ, ပကကွၢ်ဆၢၣ်မဲာ် ထံကီၢ်ဒီဘ့ၣ်အတၢ်ဒုးတၢ်ယၤ, ပကွၢ်ဆၢၣ်မဲာ်ကနံၤဧါ, ကရၢပဆိကမိၣ်သကိး. အဃိန့ၣ် တနံၤညါအံၤဒီး တုၤလၢ ပဃံကျးတစုန့ၣ် ဘၣ်ဃးဒီးတၢ်ပၢၢ်ဆၢအတၢ်မၤန့ၣ် သးဟးဂီၤလၢတၢ်ပၢၢ်ဆၢအတၢ်မၤပူၤနီၢ်ခီတဂ့ၤ. လ့ၤတက့ၤ ပတဘၣ်မၤနၢ်ညီပှၤဂၤတၢ်ကတိၤဘၣ်. လ့ၤတက့ၤ ပှၤမၤဃုာ်ဒီးဒုၣ်ဒါန့ၣ် တဘၣ်တူၢ်လိာ်အတၢ်ကတိၤနီတထံၣ်ဘၣ်. လ့ၤတက့ၤဘၣ်ဃးဒီးတၢ်ထံၣ်လိာ်သးဒီးဒုၣ်ဒါန့ၣ် လ့ၤတက့ၤတဘၣ်မၤနီတဘျီ. ပှၤလၢအဖီၣ်လီၤစုဒီးဒုၣ်ဒါ ပမ့ၢ်သ့ၣ်ညါထဲသိးဒ်န့ၣ် ယဲၢ်မံးနံး တမံးနံး ပတဘၣ်ဆ့ၣ်နီၤကတိၤသကိးအါဒီးဘၣ်. တိၢ်နီၣ် မ်ကစၢ်ယွၤအိၣ်ဒီးပပှၤကလုာ်ကိးဂၤဒဲး, မ်ယွၤအိၣ်ဒီးပှၤ တုၤလၢပမၤန့ၢ်တၢ်သဘျ့, မ်ယွၤအိၣ်ဒီးပှၤဖှီၣ်ဖိယာ်ဖိ, ပှၤမၤယွၤတၢ်သးခုကစီၣ်ခဲလၢာ်, ကစၢ်ယွၤကပာ်တၢ်စုလၢအဝဲသ့ၣ်လိၤ ကပူၤဖျဲးတၢ်ကီတၢ်ခဲကိးဒံကိးနီၢ်ဂၤဒဲးန့ၣ် လၢဝီၤတနၣ်ရံၣ်မ့ၢ်တၢ်ဆၢဂ့ၤဆၢဝါက့ၤပှၤကလုာ်လီၤ. တၢ်ဘျုး.